ဟါလၢအဂ့ၤကိးဂၤဒဲး, တနံၤညါသုဒိကနၣ်တၢ်ကစီၣ်လၢ Regina ကညီတဝၢတၢ်ကစီၣ်, ဒီးတနံၤညါမ့ၢ်ဒၣ် လါအီးကထိဘၢၣ် 27 သီ 2020, ဒီးတၢ်ကစီၣ်န့ၣ် ဟးထီၣ်ဝဲဒၣ်လၢ Regina Saskatchewan န့ၣ်လီၤ. ဒီးတၢ်ကစီၣ်လၢမုၢ်တနံၤညါအံၤန့ၣ် အဝဲယကတဲဘၣ်ဃးဝဲဒၣ်ဒီး Saskatchewan Party နၢၤတၢ်ဃုထၢလၢ 2020 န့ၣ်လီၤ. လၢပတဲတ့ၢ်လၢအပူၤကွံာ်လီၤ, လၢ party လၢ Saskatchewan အပူၤ လၢပနၢ်ဟူဘူးအီၤကိးမုၢ်နံၤဒဲးဃၣ်ဃၣ်န့ၣ် NDP Saskatchewan, NDP Saskatchewan, party ဖးဒိၣ်ခံဖုန့ၣ်မး, နာ်က့ဒီး party ခံဖုန့ၣ်န့ၣ် Saskatchewan လၢ 2020 န့ၣ် အဝဲနၢၤဒၣ်, ဒီးခဲခဲအံၤန့ၣ် Saskatchewan Party အခိၣ်န့ၣ်မ့ၢ်ဝဲဒၣ် Scott Moe, ဒီးခဲန့ၣ် Saskatchewan အ Premier န့ၣ်ကဲဒၣ် Scott Moe လီၤ. ပှၤတနီၤန့ၣ်ဆိကမိၣ်လၢ Saskatchewan Party န့ၣ် အဝဲဒၣ် Brad Wall ဒီယုၢ်လီၤ. Brad Wall န့ၣ် ဟးထီၣ်လၢ 2018 လံ, အဝဲ အနီၢ်ကီၢ်ကဘၣ်ပၢတၢ်တုၤလၢအဝဲ တနံၤညါ တၢ်တလါညါမး ခီဖျိဒၣ်လၢအဝဲ resign ဝဲဒၣ်လၢ 2018 အပၢတၢ်သၢထၢပှဲၤဒီး resign ဝဲအဃိသတးန့ၣ် အဝဲ Scott Moe ဖီၣ်ထီၣ်လီၤလၢ 2018, ဒီး 2018 န့ၣ် Scott Moe ဖီၣ်ထီၣ်လီၤ, Scott Moe မၤတၢ် 2 နံၣ် ဒီးခဲန့ၣ် ပှၤဘၣ်တၢ်ဃုထၢကဒါက့ၤလၢ ကကဲထီၣ်ဒီး Premier သုးမုၢ်ညါခီ 4 နံၣ်န့ၣ်လီၤ. ဒီး opposition party န့ၣ်မ့ၢ်ဒၣ် NDP လီၤ. အဝဲမ့ၢ်ဒၣ် ပှၤဆှံမဲ ပှၤအနီၣ်ဂံၢ်အါကတၢၢ်ခံဖုတဖု လၢ Saskatchewan ပူၤမ့ၢ်ဒၣ် NDP, ဒီး party လၢပနၢ်ဟူဘူးအီၤလၢ Saskatchewan ပူၤန့ၣ် အိၣ်ဝဲ Saskatchewan ဒီး NDP ခံဖု, ဒီးလၢပသ့ၣ်ညါလၢအအိၣ်ဘၣ်ဆၣ်နာ်က့န့ၣ် ပှၤတဖျါအါအါဘၣ်တခါန့ၣ် Green Party, Green Party ဒီးလၢ party လၢပတနၢ်ဟူဘူးနီတဘျီလၢပတၢ်အိၣ်မူပူၤန့ၣ် အအိၣ်ထီၣ်ကဒီးခဲအံၤတဖု, အဝဲကိးဝဲဒၣ်လၢ Buffalo Party, အဝဲ Buffalo Party တခါန့ၣ် အဲၣ်ဒိးတဲအါထီၣ်ခဲကွဲးတစဲးဖိ လီၤစ့ဝံၤစးဒိၣ်မး, အဃိသတးန့ၣ် ကတဲအါထီၣ်ခဲကွဲးတစဲးဖိ ဒီးအဆိကတၢၢ်န့ၣ် ပကတဲလၢ အဝဲ NDP ဒီး Saskatchewan, NDP န့ၣ် အဝဲတနၢၤတၢ်ဘၣ်, ဘၣ်ဆၣ်နာ်က့ဒီး မ့ၢ်ဒ်အမ့ၢ်ပှၤ Saskatchewan ဖိဒီး အဝဲတုၤမ့ၢ်တနၢၤတၢ်ဖးတဘျီန့ၣ် အဝဲသ့ၣ်ဟ့ၣ်ဂံၢ်ဘါလိာ်သးလီၤမး, မ့ၢ်ဒၣ်ပှၤ Saskatchewan ဖိဒီးအဝဲမၤသကိးတၢ်, ဒီးဒ်န့ၣ်အသိး Green Party အဝဲသ့ၣ်မ့ၢ်တနၢၤနာ်က့တၢ်န့ၣ် အဝဲသ့ၣ်မၤသကိးတၢ်လီၤ. အဃိသတးန့ၣ် ပဆိကမိၣ်ပကွၢ်လၢပမ့ၢ်ဟီဒ်လီၤဂာ်လၢအ့ၣ်လိာ်သး, အ့ၣ်လိာ်သးနာ်က့န့ၣ် တမ့ၢ်လၢ အကဲဝဲဒၣ် အဝဲ တုၤလၢရှူဒီးသးတမံကန့ၣ် တမ့ၢ်ရှူနာ်က့န့ၣ် အသးမံလီၤ. တၢ်အဝဲ လၢတၢ်လဲၤထီၣ်လဲၤထီအဂီၢ်မး, အဝဲ Premier Scott Moe နာ်က့ အဝဲဟ့ၣ်ဂံၢ်ဘါစ့ၢ်ကီးဝဲဒၣ်လၢ party, opposition party သ့ၣ်တဖၣ် ပှၤလၢတ vote သးနာ်က့န့ၣ် ခီပညီသးဆၢထၢၣ်ဝဲလၢအဂီၢ်စ့ၢ်ကီးလီၤ. ဘၣ်မနုၤဃိလဲၣ် ကဲဝဲဒၣ် ထံကီၢ်တဘ့ၣ် အဝဲဒ်သိးမုၢ်ကျိၤဝဲၤကွာ်ကလဲၤထီၣ်လဲၤထီဂီၢ်န့ၣ် ပကဘၣ်အိၣ်ဒီးတၢ်ထံၣ်တၢ်ဆိကမိၣ်ဂၤမုၢ်ဂၤမုၢ် ဒီးတၢ်ဂ့ၢ်လိာ်ဘှီလိာ်စ့ၢ်ကီးလီၤမးနီၤ. အဃိသတးန့ၣ် အဝဲတဲက့ၤဝဲဒ်န့ၣ်, ဒီးပဆိကမိၣ်လၢ party ခံဖုန့ၣ် တမ့ၢ်အ့ၣ်လိာ်သးဒ်သိးပှၤကညီဘၣ်. အဃိသတးန့ၣ် ဒီး party ဂၤတဖုလၢအဝဲဒၣ် ယအဲၣ်ဒိးတဲဂ့ၤန့ၣ် အဝဲဒၣ် Buffalo Party, Buffalo Party န့ၣ် အဟဲကဲထီၣ်သးဒ်လဲၣ်န့ၣ် အဝဲပကကွၢ်သကိး အဝဲ Buffalo Party န့ၣ် အနီၢ်ကီၢ်န့ၣ် လၢညါလံအအိၣ်ဝဲဒၣ် party တခါန့ၣ် တကိးလၢ Buffalo Party ဘၣ်, အကိးဒၣ်လၢ Wiksitjathodda Exit လီၤ, Western Exit မး. ခီပညီ Wixit န့ၣ် ခီပညီန့ၣ် ပှၤ မုၢ်နုာ်ပှၤ Canada ဖိကွၢ်ဟုတၢ်သဘျ့မးနီၤ. အဃိသတးန့ၣ် အဝဲ အိၣ်ဝဲဒၣ် ပှၤ Wixit န့ၣ် ပာ်ဃုာ်ဝဲဒၣ်ဒီး Alberta အဝဲဒၣ်ဒီး အဝဲဒၣ် British Columbia ဒီး Saskatchewan မး. ပှၤတဖု ပှၤကျါန့ၣ်ဟီန့ၣ် အကဲဝဲဒၣ် ဖဲလၢ Trudeau တၢ်ဃုထၢအပူၤကွံာ်တဘျီန့ၣ် အဝဲသ့ၣ်ပှၤတပၤန့ၣ် အ idea politician တကျါန့ၣ် idea ထီၣ် ဘၣ်မနုၤဃိလဲၣ် အဝဲအဲၣ်ဒိးကွၢ်လိဝဲ Quebec, Quebec မး, Quebec န့ၣ် အဝဲဒၣ် control ဝဲဒၣ် immigration, control ဝဲဒၣ်အကျိၣ်စ့, အဝဲဒၣ် control တၢ်ခဲလၢာ်လီၤ. အဝဲဃိသတးန့ၣ် အဝဲထံၣ်ဝဲဒၣ်လၢ Quebec မၤကန့ၣ်သ့ဒီး အဝဲ ပအိၣ်လၢ Western ပမၤကန့ၣ်တသ့ဘၣ်လဲၣ်. အဝဲ ပကဘၣ်အိၣ်သဘျ့ဒ်သိး Quebec မး, အဝဲထံၣ်ဝဲဒ်န့ၣ်. အဃိသတးန့ၣ် ကိးဝဲဒၣ်လၢ Western Exit မးနီၤ, နာ်က့ဒီးကွဲးဖျါလၢ Wixit အဝဲ ကွဲဖုဝဲဒၣ်ဒ်န့ၣ်ဘျီန့ၣ် လၢလီၢ်ခံဘျီန့ၣ် အဝဲ ဖဲလၢ တနံၤညါအံၤ အပူၤကွံာ် 3 လါဟီဒီး အဝဲဒၣ် အဝဲ အဝဲပှၤ Buffalo Party ဘၣ်တၢ်ဖီၣ်ထီၣ် Buffalo Party ဘၣ်တၢ်ဖီၣ်ထီၣ်န့ၣ် ကဲဝဲ အဝဲ politician တဂၤ politician တဂၤန့ၣ် ယသးကိးမံၤ ယသးပနီၣ်တစဲးဖိ politician တဂၤဟီန့ၣ် အဝဲ ထံၣ်ဝဲဒၣ်လၢ အဝဲပကဘၣ်ဖီၣ်ထီၣ်ဝဲဒၣ် ပတၢ်ကီၢ်သဘျ့လၢ အဝဲဒၣ် အဝဲ Saskatchewan ပူၤလီၤ. ဒီး အဖဲလၢ ကဖီၣ်ထီၣ်ဝဲန့ၣ် ကကိးဝဲဒၣ်လၢ WEC ဟီန့ၣ် ကိးဝဲတသ့ဘၣ်. ဘၣ်မနုၤဃိလဲၣ် WEC န့ၣ် နမ့ၢ်ကိးန့ၣ် ပာ်ဃုာ်ဝဲဒီး ကိး Alberta ဒီး အဝဲဒၣ် British Columbia မး လၢလီၢ်ခံဒီးအဝဲ ထံၣ်ဝဲဒၣ်လၢ အဝဲန့ၣ် ပကဘၣ်ကိးလၢ Buffalo Party ဒီးလၢလီၢ်ခံန့ၣ် အဝဲ ပူၤကွံာ် 3 လါန့ၣ် အဝဲ ဖီၣ်ထီၣ်ဝဲ ဒီးအိၣ်ဒီး အပှၤ candidate လၢလၢပှဲၤပှဲၤလီၤ. ဒီးပှၤတူၢ်လိာ်တၢ် ဒီး ပှၤတူၢ်တုၤမ့ၢ်ပှၤတူၢ်လိာ်တၢ်ဘျီန့ၣ် အဝဲ ပှၤ vote အီၤက့ၤလီၤ အနုာ်လီၤတၢ်ဃုထၢ ဒီး အဝဲ အနုာ်လီၤတၢ်ဃုထၢန့ၣ် ပဆိကမိၣ်လၢအဝဲဒၣ် ပှၤတန့ၢ် ပှၤတသ့ၣ်ညါနီတဂၤဘၣ် ပှၤတ vote နီတဂၤဘၣ်. ဘၣ်ဆၣ်နာ်က့န့ၣ် ပမ့ၢ်ကွၢ်လၢအဝဲ ပမ့ၢ်ထိၣ်သတြီၤက့ၤဒီး Green Party ဒီး အဝဲဒၣ် Buffalo Party န့ၣ် Buffalo Party န့ၣ် အစံးအိၣ်ဝဲဒၣ် 17 စံးလီၤ. နာ်က့ပှၤ vote န့ၣ် 2.9% မ့ၢ်နီၤ. မ့မ့ၢ်လၢ Green Party န့ၣ် အစံးန့ၣ်အိၣ်ဝဲဒၣ် အစံး 60 ပှၤ vote န့ၣ် 2.4 လီၤ. 2.4 တခါဒီး 2.9 တခါန့ၣ် ပမ့ၢ်ဘၣ်ကွၢ်န့ၣ် အဝဲ party, Buffalo Party န့ၣ် အဝဲပှၤ support အီၤချ့ဒိၣ်မး. အဃိသတးန့ၣ် ပှၤတဂၤ အါဒယဲၢ်ဟါန့ၣ် အဝဲ ယဆိကမိၣ်လၢ သုမဲာ်ညါခီန့ၣ် ဘၣ်သ့ၣ်သ့ၣ်လၢ အဝဲ ပှၤတဂၤအံၤ အဝဲ politician တဂၤအံၤ သုမဲာ်ညါခီန့ၣ် ဘၣ်သ့ၣ်သ့ၣ်အ party တဖုန့ၣ် ကလီၤဂာ်လၢ Saskatchewan party ဖီၣ်ထီၣ်တကဲးဖိလီၤ. လၢလီၢ်ခံန့ၣ် အဝဲန့ၢ်ပၢဝဲဒၣ်ဒီး အဃိသတးန့ၣ် အဝဲ politician တဂၤဟီန့ၣ် အဝဲအမံၤဝဲဒၣ်လၢ Wade Sira, Wade Sira နီၤ အဝဲ ပှၤဃုထၢဖးအါညါ တၢ်တဝီနာ်က့ အဝဲဟီဒ်တဲဒၣ်လၢ ခီပညီန့ၣ် တမ့ၢ်လၢတဝီညါဟီဒ် တၢ်တမ့ၢ်လၢသးကဃုထၢသးလၢသးကနၢၤဂီၢ်ဘၣ်. မ့ၢ်ဒ်သိးဒီးပှၤကသ့ၣ်ညါအါထီၣ်သးအဂီၢ်လီၤ. နာ်က့လၢ 2024 တၢ်ဃုထၢဒ် အဝဲသးက မၤဂ့ၤထီၣ်ဝဲ ဒီး ယဆိကမိၣ်န့ၣ် အ party တခါန့ၣ် ပှၤစံးဝဲစါဖးအါညါ ဘၣ်မနုၤဃိလဲၣ် အဝဲတဲဝဲဒၣ်လၢ ပတအဲၣ်ဒိး ဘၣ်မနုၤဃိလဲၣ် ပကဲပှၤ Canada ဖိဒ်သိးသိးလီၤဒီး ပကဘၣ်ပၢလီၤပသးလၢ ပှၤလၢ Ottawa လၢ Eastern ကဘၣ်ပၢညီ Western န့ၣ် ခီပညီန့ၣ် အဝဲ လီၤဂာ်လၢအတၢ်ဘၣ်တမုာ်ဘၣ် လီၤဂာ်လၢ မ့ၢ်မၤကၢ်သး Quebec န့ၣ်သ့မး တဲဝဲ ဘၣ်မနုၤဃိလၢ Quebec မၤသ့ဒီးပမၤတသ့လဲၣ် တဲဝဲ ခီပညီအဝဲအဲၣ်ဒိးတဲဒၣ်လၢ ကကွၢ်လၢ Quebec immigration န့ၣ် ကဘၣ်တၢ် control လၢ Saskatchewan ပဒိၣ် လၢ ဒီးအဝဲဒၣ် immigration မ့ၢ်ဂ့ၤ မုၢ်ကျိၤဝဲၤကွာ်မ့ၢ်ဂ့ၤ အဝဲ တၢ်ဖံးတၢ်မၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဟးဖ့ job သ့ၣ်တဖၣ်န့ၣ် ကဘၣ်တၢ်မၤဝဲလၢ Saskatchewan ဒီးအ tax သ့ၣ်တဖၣ်န့ၣ် အဝဲ ကဘၣ်တၢ်ဆှၢအီၤသုအဝဲဒၣ် Ottawa ဒ်သိးဒီးအဝဲဒၣ် Quebec မၤဝဲအသိးလီၤမး. အဃိသတးန့ၣ် အဝဲအ idea ထီၣ်ယါန့ၣ် နာ်က့ပှၤ support ဖးအါ အဒိဒ်တဲတ့ၢ်မကိးသိးလီၤ မကိးပကွၢ်တဖျါဘၣ် အဝဲအစံးန့ၣ် 17 စံး ဘၣ်ဆၣ်နာ်က့ပှၤ vote န့ၣ် 22.4, 2.9%. မ့မ့ၢ်လၢ Green Party န့ၣ် အစံးန့ၣ် 60 ပှၤ vote န့ၣ် 2.4 အဃိသတးန့ၣ် Green Party န့ၣ် နမ့ၢ်ကွၢ်န့ၣ် ပှၤဖီၣ်ထီၣ်န့ၣ် လၢ 1983 လံ ဒီးဖးယံာ်လံ ပှၤဖီၣ်ထီၣ်လၢ Saskatchewan လၢအဝဲဒၣ် အဝဲ Ottawa University တဖျၢၣ်ပှၤဖီၣ်ထီၣ် ဘၣ်ဆၣ်နာ်က့န့ၣ် ပတုၤမုၢ်ဆါန့ၣ် တန့ၢ်ပၢဘၣ်ဒီးနီတဘျီက့ဘၣ်ဘျီဒီး အဂီၢ်ဒုးဖးဂ့ၤညါမး ဘၣ်ဃးလၢ Green Party န့ၣ် ဘၣ်ဃးလၢ environment တၢ်တဖၣ်န့ၣ် အဂီၢ်ဖးဂ့ၤညါ ဘၣ်ဆၣ်သနာ်က့ဒီး ဘၣ်မနုၤဃိပှၤတစံးဝဲဒၣ်သ့ၣ်ညါဘၣ်. လၢ party တဖုဟီဒီး အဝဲဒၣ် လၢယဂီၢ်န့ၣ် လီၤစံးဝဲဒၣ် အဝဲ ဒီးပှၤအါဂၤန့ၣ်က့ ဆိကမိၣ်ကလီၤစံးဝဲဒၣ်ဒီး ဆိကမိၣ် ခါဆူမဲာ်ညါခီ election တထၢဒီး အဝဲဒၣ် ပှၤဘၣ်ဃးလၢ party, Buffalo Party, Buffalo Party န့ၣ် ကဲဒၣ်ပနၢ်မး, Buffalo န့ၣ် ကဲဝဲပနၢ်မး, Buffalo Party ဒီး ကဲဝဲဒၣ်ပနၢ် party မး, အဝဲအမံၤလၢပနၢ် party တဂၤ ပနၢ် party အခိၣ်မး, ခါဆူမဲာ်ညါခီဘၣ်စ့ၢ်ကီးကဲထီၣ် premier ဒီးအဆိကမိၣ်န့ၣ် အကဲလၢဒ်သိးပကဲ immigrant ဟီဒီး အဝဲယဆိကမိၣ်န့ၣ် အဝဲအဂီၢ်န့ၣ်ဖးဂ့ၤမး, အဝဲတဲဒၣ်လၢ အသးမ့ၢ်ကဲဘၣ် premier န့ၣ် အဝဲ immigration လၢ Middle East အလၢ တၢ်သ့ၣ်ညါလၢ immigration အဝဲပှၤဘၣ်ကီဘၣ်ခဲန့ၣ် အိၣ်ဝဲဒၣ်လၢ ဟီၣ်ခိၣ်ဒီတဘ့ၣ်လီၤမး, ဒီး သးမ့ၢ်ကဲ premier န့ၣ် သးကကိးအါထီၣ်ဝဲဒၣ် အဝဲ refugee သ့ၣ်တဖၣ် လၢဟီၣ်ခိၣ်ချၢဃံသ့ၣ်တဖၣ် ဒီးအဝဲဒၣ် ပှၤလၢဟဲသ့ၣ်တဖၣ်ဒီးကန့ၢ်ဝဲဒၣ် အဝဲတၢ်တိစၢၤမၤစၢၤမး ဒီးအဝဲက control အကၢ်သိးဒီးခွံဘဲၣ်လီၤ. န့ၣ် အခီပညီ ဒ်သိးခဲန့ၣ် immigration န့ၣ် ကဘၣ်တၢ် control အီၤလၢအဝဲဒၣ် အဝဲ Ottawa လၢ federal မး အဝဲ တလီၢ်ကီကန့ၣ်ဘၣ် အခီပညီ အဝဲ တၢ်ခဲလၢာ်န့ၣ် ကဘၣ်တၢ် control အီၤလၢ Saskatchewan ပဒိၣ်လီၤမးနီၤ. အဃိသတးန့ၣ် အဝဲသုမဲာ်ညါခီတဘျီဒီး ပကဃုသ့ၣ်ညါဂ့ၤဒီး ဘၣ်သ့ၣ်ပက vote ဝဲသ့ၣ်မးနီၤ. Okay, တၢ်ဘျုးဒိၣ်မးလၢမုၢ်တဟါညါအံၤ လၢသုဒိကနၣ်ဘၣ်တၢ်ကစီၣ်လၢ Regina တၢ်ကစီၣ် ဒီး ပကသ့ၣ်ညါစ့ၢ်ကီးပအိၣ် ဒီးပကသ့ၣ်ညါစ့ၢ်ကီး ပဒိၣ်ပပှၢ်သ့ၣ်တဖၣ် တၢ်အိၣ်သး တၢ်ဟူးတၢ်ဂဲၤတဆံးတက့ၢ် ဒီးပဘၣ်သ့ၣ်ညါလီၤ ပတဲဒုးသ့ၣ်ညါလီၤပသး တမ့ၢ်တၢ်လၢတၢ်ပှဲၤဘၣ် မ့ၢ်သ့ၣ်ညါအါထီၣ်ဒီးဃုသ့ၣ်ညါက့ၤ အဝဲအ website အိၣ် Buffalo Party fraction of candidate အဝဲသုကကွၢ်ဃုာ်ဒီးသုကသ့ၣ်ညါအါထီၣ်ဝဲဒၣ်လီၤ. တၢ်ဘျုးဒိၣ်မး မ်ဆိၣ်ဂ့ၤသုကိးဂၤဒဲး bye bye.